အသီလၢကဘျၢအဂီၢ်နီၤ, တနံၤညါအံၤန့ၣ် ယဆိကမိၣ်တၢ်ပာ်စီဆှံတၢ်ဟံးန့ၢ်တၢ်ဂံၢ်တၢ်ဘါ, ထါအသီန့ၣ် 337, တၢ်ဟ့ၣ်လီၤပသးလၢယွၤ, တၢ်စီဆှံဟ့ၣ်အါထီၣ်တၢ်ဂဲၤလိာ်လၢညါ, တၢ်ဝံသးစူၤစှၤလံတၢ်ပီၢ်ယၢ်လၢသး, ဟ့ၣ်အါထီၣ်တၢ်နာ်န့ၣ် တၢ်မံသးလၢယွၤ, သးမုၢ်လၢယမၤတၢ် တၢ်ထုကဖၣ်ဧါ. ယတၢ်အဲၣ်ဒုးအါထီၣ်ဒုးအါထီၣ်န့ၢ်ယၤ, တၢ်ပူၤဖျဲးဒီးဟီၣ်ခိၣ်တၢ်ဆၢတုၤလၢထး, ဒုးမၤယၤနတၢ်န့ၣ် ဒ်ယံာ်ထီၣ်ဒံးအါ, ဒုးလီၤဂာ်ယၤအါထီၣ်စၢ်သးဘိဒီးနၤ. အိၣ်သၢဆၢ ထါအသီန့ၣ် 337, ပကဝံသးစူၤက့ၤစရၢ်သးဝံသကိးလီၤဆၢဒီး တၢ်ဘျုးဒိၣ်မးလီၤ. တနံၤညါအံၤဒုး ယဆိကမိၣ်လၢတၢ်ပာ်စီဆှံသး လၢနံၣ်ထီၣ်သီလါထီၣ်သီ တၢ်ကစီၣ်ကမ့ၢ်ဒၣ်ကတၢၢ်တနံၤလီၤ. အဃိဒီးလၢတၢ်ဟံးန့ၢ်တၢ်ဂံၢ်တၢ်ဘါ လၢပကလဲၤခီဖျိလၢ နံၣ်သီလါသီပူၤန့ၣ် ပကမၤလိသကိးတၢ်ဂ့ၢ်မိၢ်ပှၢ်လၢကိးလီၤဝါန့ၣ် တဲဝဲဒၣ် Fill your tank before it runs dry. Fill your tank before it runs dry. မၤပှဲၤက့ၤနသိဒၢ, မၤပှဲၤနသိဒၢတချုးလၢ နသိလၢာ်ဒံးဘၣ်န့ၣ်တက့ၢ်. Next slide. ပကကွၢ်ကဒါ ပတၢ်အိၣ်မူမ့ၢ်နီၤ, ပှၤလၢဒိၣ်ထီၣ်လၢဒဲကဝီၤပူၤ လၢပဒိၣ်ဘၣ်ဖှီၣ်ဖှီၣ်ယာ်ယာ်, ပတၢ်ဒိၣ်မး, ပခီၣ်ဖံးန့ၣ်ပျံၤတဲ နာ်က့ ပဘၣ်အိၣ်မူဒ်န့ၣ်, ပဘၣ်ဆးထီၣ်ဒီးထးဘျးသ့, မ့ၢ်ပပလ့ၤန့ၣ် တၢ်က့ညါဖိန့ၣ် ပကၢဒီးဝဲက့ၤ, အဝဲန့ၣ် တၢ်ဂီၤတဘ့ၣ်မ့ၢ်နီၤ, ကဲပကွၢ်ဒီးတၢ်ဂီၤခံဘ့ၣ်တဘ့ၣ်ဒီး, အဝဲန့ၣ် next slide နီၤ, ဖဲန့ၣ်န့ၣ် ဝဲဒၣ် လၢညါပှၤဃုအီၣ်ဒ့ၣ်ဧါ, ပသူဝဲတၢ်မံတခါန့ၣ် ဘၣ်ဆီၣ်ထီၣ်ရဲရဲ, အိၣ်ဒီးဘၣ်သီဒီး battery, တဘျီတခီၣ် battery န့ၣ် ပှၤပှ့ၤတန့ၢ်ဘၣ်န့ၣ် ပဘၣ်လိလၢတၢ်ခိၣ်ကျါ, ပှၤဘၣ်အိၣ်မူမျိုးမျိုးမ့ၢ်နီၤ, ဘၣ်ဆၣ်ခဲအံၤန့ၣ် LED light ပှၢ်တထိအံၤန့ၣ် ကပီၤဝးဝးဝ့ၢ်ဝ့ၢ်တတၢၣ်ပိၢ်ကအိၣ်ဘၣ်နီၤ. Next slide နီၤ, ပကကွၢ်ကဒါက့ၤတၢ်သ့ၣ်တဖၣ်အံၤဒီး ပကဟံးန့ၢ်သကိးသးတၢ်ဂံၢ်တၢ်ဘါ အဝဲ တၢ်တခါအံၤဒုး ယဲယကွဲးအီၤမး, ပကိးလၢလၢၢ်သ့ၣ်ဘၣ်သူနီၤ, ပှၤဖိသၣ်ခဲဒုးတကျၢၤလၢၤဘၣ်, ကတဲကစၢ်တၢ်မနုၤလဲၣ်, တဲပျးကစၢ်ဖိနီၤ, ယတဲတဘၣ်အံၤဘၣ် လၢၢ်သ့ၣ်ဘၣ်သူ ပကိးလၢ blackboard လီၤမးနီၤ, ဘၣ်ဆၣ်ဒီး blackboard ဝဲအံၤန့ၣ် vs iPad Pro, အဃိဒီးပှၤဖိသၣ်ခဲအံၤန့ၣ် အကွဲးလံအစုလီၢ်ဘျီဆီဘျီဆၣ်န့ၣ် ကဲကဲကဲ လ့ၤတရိးမး, အဖျိ high school နာ်က့ စုလီၢ်လူၤကံချၢသ့ တၢ်ကွဲးလံလီၤဘျီ, ဝဲပနီၢ်ဆံးခါန့ၣ် ဝဲ blackboard ဝဲန့ၣ် ပဘၣ်ကွဲးလၢတၢ်မိၢ်ကိ, မ့ၢ်ယၤသုပှၤယၤ ပကိးလၢတၢ်မိၢ်ကိမး အိၣ်ဖးထီဘိ, အမ့ၢ်ကၢ်န့ၣ် ပဘၣ်ဘံအီၣ်လၢကွၢ်က့န့ၣ် ပဘၣ်ဆွ့တၢ်မး, တဘျီတခီၣ်န့ၣ် ပတၢ်အိၣ်တယၢၤန့ၣ် လဲၤထီၣ်ကၠိမဲာ်ဆှးအံၤ, အဝဲလၢပစိၤပဆၢကတီၢ် ကဲ next slide နီၤ, ကဲ ပဒိၣ်ထီၣ်ဘျီန့ၣ် ပတြီၤန့ၢ်ဒီးတၢ်သးဝံၣ်လီၤ, ပမ့ၢ်တၢ်သးဝံၣ်တယုၢ်န့ၣ် လီၤလုၢ်ပှၤတဘ့ၣ်မ့ၢ်ပကိးနီၤ အိၣ်ဝဲဒၣ်တၢ်သးဝံၣ် 12 ယုၢ်, ပသးဝံၣ်တၢ်လၢညါန့ၣ် ပှၤမၤတမျိုးမးဘၣ်, တၢ်သးဝံၣ်လၢအမုာ်တယုၢ်န့ၣ် အါတက့ၢ်ပှၤပာ်လၢအဆိကတၢၢ်တယုၢ်လီၤ. နကနၣ်မ့ၢ်ကတၢၢ်လီၤ, နမ့ၢ်နဘၣ်က့ၤ rewind န့ၣ် လၢတၢ်ခဲအံၤမ့ၢ်ဧါ, တထိၣ်တဖိန့ၣ် ပှၤထီၣ်ပူၤန့ၣ် မၤယဲန့ၣ်မးနီၤ, အဃိဒီး ကဲ next slide မ့ၣ်အူဒၢသိ ပဖးလံာ်ပအိၣ်ကၠိန့ၣ် ပတထံၣ်ဘၣ်မ့ၣ်အူဒံးဘၣ်, တၢ်တခါအံၤလီၤ. အဝဲန့ၣ် အပှ့ၤန့ၣ် ပမၤလၢယၣ်သ့, မ့တမ့ၢ်ဒီးပ့ၢ်ပီၤမး ပ့ၢ်ပီၤလၢအဝါဝါအခါန့ၣ် ပမၤမ့ၣ်အူဒၢသိ, အဝဲမ့ၣ်အူဒၢန့ၣ် ဒွဲၣ်မ့ၢ်အါန့ၣ် ပဘၣ်ခးဂ့ၤအခိၣ်သၣ်ဃ့အအိၣ်ဒီးအ့ၣ်မး, အအ့ၣ်သူသူန့ၣ်အသူရၤမး, တဘျီဃီပဂဲၤလိာ်ကွဲလၢသးပဟးဒွံးဝဲညါ, ဘၣ်ဆၣ်ဒီးပမ့ၣ်အူဒၢန့ၣ် ပဘၣ်မၤပှဲၤအသိထီဘိ ပဖးလံာ်မ့ၢ်န့ၣ် ပမိၢ်ဒူၣ်ဘၣ်, သုဒွဲၣ်မ့ၣ်အူတဘၢၣ်ဘၣ်န့ၣ် မ့ၣ်အူဒၢသိကလၢာ်, အန့ၣ်မးန့ၣ် နဖးလံာ်လံန့ၣ် ပှၤဒူၣ်နၤန့ၣ်နီၤ, ကဲ next slide နီၤ, ပကကွၢ်သကိးတၢ်ဂီၤသ့ၣ်တဖၣ်အံၤ, ဒီးပကမၤလိ လံာ်စီဆှံလၢတၢ်ကစီၣ်အဂီၢ်န့ၣ် ဖျါဖဲလံာ်မးသဲအဆၢဒိၣ် 25 အဆၢဖိ 1 တုၤလၢ 13 န့ၣ်လီၤ. အဝဲအံၤန့ၣ် အဝဲ ပကမၤလိကိးလီၤဝဲတၢ်တဲဖျၢၣ်နီၤ သိမၤနီၣ်ဟါ, လံာ်စီဆှံကိးဝဲဒၣ်လၢတၢ်ကတိၤဒိန့ၣ် တမ့ၢ်ပတဲလၢ example, ကိးလီၤဝဲလၢ parable, ကစၢ်ခရံာ်တၢ်ကတိၤဒ်န့ၣ် the parable of Jesus. ကစၢ်ယ့ၣ်ၡူးခရံာ်ကတိၤဒ်လၢဘၣ်ဃးဒီးပှၤမုၣ်ကနီၤ 10 ဂၤလီၤ. The 10 virgin. အမဲရကၤန့ၣ် ဘၣ်ပလီၢ်သးတခါနၤ, ပှၤမၤတဲလိာ်သးလၢ single, single တဆိကမိၣ် ဟုတ်ပြီ, single နာ်က့ အဖိလွံၢ်ဂၤယဲၢ်ဂၤဝဲ, ပှၤလီၤတၢ်တဲန့ၣ် အိၣ်အမျိုးမျိုး, အဝဲန့ၣ် virgin န့ၣ် မုၣ်ကနီၤစီၤထံ 10 ဂၤ, လၢတဘၣ်ဒီးပိာ်တံပိာ်ခွါဖိဒိၣ်ဝၤဒိၣ်နီတဘျီန့ၣ်ဘၣ်. ဒီးယကဖးနီၤ ဝံသးစူၤကနၣ်နီၤ, ကဲ next slide နီၤ, ယမ့ၢ်ဖးတခီခီဒီး ယဃ့ကညးလၢ အဲၣ်မူကပျးန့ၢ်ယၤ အဝဲဘၣ်ဃးဒီးမုၣ်ကနီၤ 10 ဂၤန့ၣ် အတၢ်အိၣ်မူလၢခံကတၢၢ်မၤသးဒ်လဲၣ်နီၤ. အဝဲနီၢ်နီၢ်လၢ next slide န့ၣ် အဝဲလံာ်စီဆှံဆၢအိၣ်ယံၤမးနီၤ, okay, ကွၢ်သကိးနီၤ, သုဖးန့ၣ် သုဖးမ့ၢ်တဖျါဝဲစ့ၢ်ကနၣ်ယကဖးနီၤ. လံာ်မးသဲအဆၢဒိၣ် 25 အဆၢဖိ 1 တုၤလၢ 13 န့ၣ်, တုၤမုၢ်တဘျီ မူခိၣ်အဘီအမုၢ်ကဘၣ်တၢ်ဒိလီၤအီၤလၢပှၤမုၣ်ကနီၤ 10 ဂၤ လၢအဟံးန့ၢ်အမ့ၣ်အူဒၢ, ဒီးလဲၤဝဲဒ်သိးအကသဂၢၢ်ဘၣ်တနၤမူပိာ်ခွါန့ၣ်လီၤ. ဒီးပှၤဟးဂီၤဖိအိၣ်ဝဲယဲၢ်ဂၤ, ဒီးပှၤကူၣ်တၢ်သ့အိၣ်ဝဲယဲၢ်ဂၤလီၤ. ပှၤဟးဂီၤဖိတဖၣ်ဟံးန့ၢ်အမ့ၣ်အူဒၢဒီး တဟံးန့ၢ်ဘၣ်သိလၢအသိးဘၣ်. ကနၣ်မုာ်မး, မ့ၣ်အူဒၢပာ် လၢအသိးတဘၣ်ဘၣ်. အဃိဒီးမ့မ့ၢ်ပှၤကူၣ်တၢ်သ့တဖၣ်န့ၣ် ဟံးန့ၢ်သိလၢအလီခီပူၤအိၣ်ဒီးအမ့ၣ်အူဒၢလီၤ. ခဲအံၤန့ၣ် ပတၢ်အိၣ်မူန့ၣ် ပဘၣ်ပဲာ်ဖးနီၤဖးအံၤလီၤ. ပှၤတနီၤန့ၣ် အိၣ်မူအမ့ၣ်အူဒၢအိၣ်အသိတအိၣ်ဘၣ်. ဘၣ်ဆၣ်ဒီးမ့မ့ၢ်ပှၤမုၣ်ကနီၤယဲၢ်ဂၤ, ပှၤကူၣ်ဘၣ်ကူၣ်သ့ယဲၢ်ဂၤအံၤန့ၣ် ဟံးန့ၢ်ဃုာ်ဒီးအမ့ၣ်အူဒၢအသိလီၤ. ဒီးတနၤမူပိာ်ခွါန့ၣ် မၤယံာ်မၤနီၢ်အသးဖၢမုၢ်ဒီး အဝဲသ့ၣ်မံခ့ဝဲဒီးမံသပ့ၤဝဲခဲလၢာ်လီၤ. ဒီးလၢပှၤဖီမုၢ်န့ၣ် တၢ်ကိးပသူထီၣ်ဝဲ, ကွၢ်ကွၢ်, တနၤမူပိာ်ခွါဟဲလံ, လဲၤထီၣ်သဂၢၢ်အီၤတက့ၢ်. တုၤနုၤတစု ပှၤမုၣ်ကနီၤတဖၣ်ဂဲၤဆၢထၢၣ်ခဲလၢာ်, ဒီးမၤဂ့ၤထီၣ်က့ၤအမ့ၣ်အူဒၢလီၤ. ဒီးပှၤဟးဂီၤဖိတဖၣ်စံးဘၣ် ပှၤကူၣ်တၢ်သ့တဖၣ်န့ၣ်, ဟ့ၣ်ပှၤလၢသုသိတနီၤတက့ၢ်. အဂ့ၢ်ဒ်အံၤ, ပမ့ၣ်အူဒၢလီၤပ့ၤကွံာ်လီၤ. ဒီးပှၤကူၣ်တၢ်သ့တဖၣ်န့ၣ် စံးဆၢတၢ်, ဒီးစံးဝဲဒၣ်, ပဂီၢ်ဒီးသုဂီၢ်အံၤ သိတလၢဘၣ်ဖုးလီၤ. ဂ့ၤန့ၣ်န့ၣ်လဲၤဆူပှၤဆါတၢ်အအိၣ်, ဒီးပှ့ၤတၢ်လၢသုဂီၢ်ဒၣ်သုဝဲတက့ၢ်. ဒီးလဲၤပှ့ၤတၢ်အဖၢမုၢ်ဒီးတနၤမူပိာ်ခွါန့ၣ်ဟဲတုၤဝဲ, ဒီးပှၤလၢအအိၣ်ကတဲာ်ကတီၤအသးန့ၣ် လဲၤနုာ်ဝဲဒီးအီၤဆူမူၤပူၤဒီးတၢ်ကးတံာ်ဃာ်တြဲၤလီၤ. ဒီးလၢခံက့ၤန့ၣ် ပှၤမုၣ်ကနီၤလၢအအိၣ်လီၤတဲာ်တဖၣ်န့ၣ် ဟဲဒီးစံးဝဲဒၣ်, ကစၢ်ဧၢ, ကစၢ်ဧၢ, အိးထီၣ်န့ၢ်ပှၤတက့ၢ်. ဘၣ်ဆၣ်ဒီးအဝဲဒၣ်စံးဆၢတၢ်ဒီးစံးဝဲဒၣ်, ယစံးဘၣ်တဲဘၣ်သုတီတီအံၤ, ယတသ့ၣ်ညါဘၣ်သုဘၣ်. မၤသးဒ်န့ၣ်ဒီး ဆိးသီတက့ၢ်. အဂ့ၢ်ဒ်အံၤ, အနံၤအသီမ့ၢ်ဂ့ၤ, အနၣ်ရံၣ်မ့ၢ်ဂ့ၤ, သုတသ့ၣ်ညါဘၣ်. တနံၤညါအံၤန့ၣ် ပကတဲသကိးဘၣ်ဃးဒီး ပသိဒၢ, ကီၢ်ပဝဲတဲဒၣ် အဝဲ tank န့ၣ် ကါသိဒၢမး. We are talking about the human energy tank. ပကတဲဘၣ်ဃးလၢပပှၤကညီတဂၤပတၢ်အိၣ်မူ ပသိဒၢလီၤ. ပသိဒၢလီၤ. ဒ်သိးပလဲၤခီဂာ် 2026 ကနံၣ်အဂီၢ်, ယဲယလ့လိာ်န့ၣ် တနွံတနွံန့ၣ် ယသိန့ၣ် အလီၢ်ကီနွံဒဲးလီၤ. အဝဲတၢ်ကိၢ်ခါန့ၣ် ပဒၢလီၤသိတဒၢ ပက့ၤတုၤကကနၤနၤ, ဘၣ်ဆၣ်ဒီးမ့မ့ၢ်ဖဲလါ လီၤဆီဒၣ်တၢ်တၢ်ထံၣ်ဒိၣ်ဒုန့ၣ် ပက့ၤတတုၤဘၣ်. ပက့ၤတုၤဖဲန့ၣ် ဖိခါခါမိၢ်ဖိကပၤပာ်အဖီသးဝ့ၢ်န့ၣ် ပဘၣ် refill လီၤ. အဝဲတၢ်လီၤတ့ၢ်တ့ၢ်တ့ၢ် နတ refill အီၤဒုး ပှၤလၢနဆီၣ်ကးကဲ, ဘၣ်မနုၤဃိလဲၣ် ပသူတၢ်ကိၢ်မး, တၢ်ကိၢ်န့ၣ်ဝဲအါထီၣ်ကါသိဃိဒီး ပ refill လီၤ. ပဘၣ်မၤပှဲၤက့ၤအီၤလီၤ. အဃိဒီး နမ့ၢ်တ refill န tank ဘၣ်န့ၣ် တၢ်ကွၢ်ဆၢၣ်မဲာ်လၢမုၢ်မဆါဟီၣ်ခိၣ် အတၢ်ကွၢ်ဆၢၣ်မဲာ် ပကွၢ်ဆၢၣ်မဲာ်တန့ၢ်ဘၣ်. အဒိ ခဲအံၤန့ၣ် ပ Friday န့ၣ် ယ birthday, ယ birthday ဒီး ယအိၣ်ဘှ့ၣ်လီၤ. ယအိၣ်ဘှ့ၣ် ယလဲၤထီၣ်ဒီးယၤတဘ့ၣ်ယိၣ်ခဲ, ပှၤကိးယၤတၢတဂၤ, တဲတဲတဲတၢ်မီၢ်ဘၣ်, တဲ ဒီးယဘၣ်ဟ့ၣ်ဂံၢ်ဟ့ၣ်ဘါ, ဝံၤပာ်လီၤဖိဒီး သ့မးတၢ်တနံၤန့ၣ် ဖိဟဲဒီးသီလၢ ယဖီၣ်ဒီး, ဆိလၢ ယ birthday ယကအိၣ်ဘှံးဒီး ကိးဒီးဖိတဂၤတဲလီၤ, ဘၣ်သရၣ်တၢ်ပျံၤ ice နၤ, စဲးဖိတဂၤဒီးပျံၤ ice ခံဂၤပျံၤ ice လီၤ. အဝဲန့ၣ် မ့ၢ်ဒၣ်ပှၤအရူရၤ အဝဲ အီၣ်ကျိၤဖိဒီးဖိချံမိၢ် ယတဲအီၤ သုပျံၤ ICE ဒီး ခဲအံၤသုအိၣ်ဖဲလဲၣ် အိၣ်လၢကါဝဲၤသရၣ်တဲယၤ ပဟးဒီးဝဲဒၣ် ယတဲအီၤပှၤပျံၤ ICE ဒီး ပှၤအိၣ်လၢဟံၣ်ပူၤဒီး ပှၤခံဂၤပျံၤတဟးဟဲ တဲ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 ဒီး ပှၤခံဂၤန့ၣ်ဝံၤ ပ့ၤလီၤဖိ ဟဲလီၤလၢထီၣ်လီၤနၤ ဟဲလီၤလၢတၢ်အိၣ်ဖှိၣ်သရၣ်တဂၤ ဝဲတနံၤဒုး ယသ့ၣ်ညါ ခဲအံၤန့ၣ် ပအိၣ်ဒီးတၢ်ပျံၤတၢ်ဖုး ပပျံၤ ထံခုၣ်ကိၣ်လိၣ်မး ပကတဲမးနီၤ ကဲ ပက differentiate ပယီၤကိးဒၣ်လၢ ယံၤခဲန့ၣ် ထံခုၣ်ကိၣ်လိၣ် ကဲ ယမ့ၢ်သံကွၢ်နၤ ထံခုၣ်ကိၣ်လိၣ်ဒီးထံချီန့ၣ် ပပျံၤဒိၣ်ဖဲတဂၤ ပပျံၤဒိၣ်လၢထံချီလီၤ. တလိၣ်ပျံၤဘၣ်. ပမ့ၢ်အိၣ်မူပနၢ်မ့ၢ်လိၤန့ၣ် အဝဲ တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဘၣ်ပှၤ လၢခဲအံၤလၢပထံဖိကီၢ်ပူၤထံချီလီၤ. ကိၢ်ကိၢ်လၢၤလၢၤ ပသဝီန့ၣ် ပျၢ် ပှၤပာ်တ့ၢ်ဂ့ၤဒူသဝီ ဟံၣ်ဖိဃီဖိ ထိၣ်ဖိဆီဖိ ထိးဖိ အိၣ်ဝဲဘူၣ်လီၤအိၣ်လီၤ. ပယီၤဖီၣ်အီၣ် ပယီၤအီၣ် ပှၤအိၣ်တဘူၣ် ပှၤပျံၤတၢ် ပှၤပျံၤတၢ်မ့ၢ် ဒီးဟဲတၢ်စံၣ်လၢ ပူၤမဲတိၤနံၤဒီးလၢဒဲကဝီၤပူၤ ပှၤအိၣ်ဒံး ပမ့ၢ်ဆိကမိၣ် ပဘၣ်ဆိၣ်ဂ့ၤ လၢန့ၣ် လၢတၢ်ဖီခိၣ်န့ၣ် drone ဟဲ လၢကဘီယူၤဟဲ လၢဖီလာ်န့ၣ် ကၢ်ဟဲ အဃိန့ၣ် ဝဲဒၣ်န့ၣ် ပလဲၤခီဖျိတၢ် အဝဲယံၤကဲ လၢန့ၣ်ပှၤန့ၣ် လဲၤခီဖျိဘၣ်ယံၤနွံ တၢ်လၢထံချီခိၣ်န့ၣ် ဘၣ်နၤတညီဘၣ်. ယမ့ၢ်တဲန့ၣ် sad news တၢ်ကစီၣ်လၢတဂ့ၤ ယဖိခွါန့ၣ် ဘၣ်ထံချီန့ၣ် ယဒိးဘၣ်တၢ်ဝဲဒၣ်န့ၣ် မ့ၢ်ဘူၣ်ဘၣ်နီၤ. အဃိဒီး တၢ်လၢပကဟံးန့ၢ်သကိးသးတၢ်ဂံၢ်တၢ်ဘါ fill your tank မၤပှဲၤက့ၤ နသးသဟီၣ်အဂံၢ်အဘါ ဟံးန့ၢ်တၢ်အိၣ်ဘှံး ယဲယကးအဝဲ soccer အံၤမး ယတူၢ်လိာ်သ့ နာ်က့ ပှၤတၢ်လိာ်ကွဲ အသနၢၣ်န့ၣ် ယနၢ်ပၢၢ်မး တဒိၣ်တဆံးနီၤ ယကးဝဲဒၣ် ခဲအံၤန့ၣ် အဝဲ Man City Haaland ထူၣ်ဘီလိဂ့ၤ မဟါကထူၣ်ဘီလိန့ၣ် တသီနီတဂိၢ်ဘၣ် တကၠိဖိအခိၣ်စ့ၢ်ကီးထီၣ်န့ၣ် ပှၤသ့ၣ်ညါ ပှၤသ့ၣ်ညါန့ၣ် ဆၢကတီၢ်ဘၣ်နကဘၣ်အိၣ်ပှဲၤလံ အဃိဒီး လၢတနံၤညါအံၤန့ၣ် ပကဟံးန့ၢ်သကိးသးတၢ်ဂံၢ်တၢ်ဘါ တၢ်လီၢ်ဖးသၢဘီလီၤ. အဝဲ ပကမၤလိသကိးတၢ်တပၤတၢတဘီန့ၣ် ဘၣ်ဃးဒီး relax, next slide, next slide. အဃိဒီး ဒ်သိးပမၤသးခုပှၤဂၤကသ့အဂီၢ်န့ၣ် ပနီၢ်ကစၢ်ပဘၣ် relax နီၤ, ပဘၣ် relax တၢ်လီၤ. အဝဲန့ၣ် R သၢဖျၢၣ်နီၤ. အဃိဒီး ခံဖျၢၣ်တဖျၢၣ်န့ၣ် renew ပထံၣ်ဘၣ်လၢခီၣ်ဖံး လၢပနီၢ်ဆံးခါပဒၢးသ့ၣ်တဖၣ်န့ၣ် ခဲအံၤပှၤ renew ပှၤ remodel, modernize န့ၣ် အဃိဒီးပအိၣ်ဘၣ်လၢ high class ပကူၣ်ဘၣ်သိၣ်ဘၣ် ဃံဃံလၤလၤ ဘံၣ်ဘံၣ်ဘၢဘၢ နမ့ၢ်က့ၤကွၢ်လၢနဟံၣ်န့ၣ် ယမ့ၢ်သံကွၢ်သုဂၤမး ပှၤလၢအခီၣ်ဖံးအိၣ်တခိးလီၤန့ၣ် တအိၣ်နီတဂၤ. အဃိဒီး သရၣ်လၢဟဲလၢကီၢ်ပယီၤသ့ၣ်တဖၣ် ဟဲလၢကီၢ်ကၠီၣ်တဲၣ်သ့ၣ်တဖၣ် အဝဲသ့ၣ်မ့ၢ်လဲၤလၢပှၤဟံၣ်န့ၣ် အဝဲမ့ၢ်ထံၣ်ဝဲခီၣ်ဖံးညါအိၣ်ညါတတရံး တတရံး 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 အဝဲသ့ၣ်ဖုးဘၣ်သး အံၤ ဆိကမိၣ်လၢပကဲဒိၣ်ဒီး မ့ၢ်ဟါလၢပကဲဒိၣ်အဃိလၢအက့ဒီး တလါလါ မ့ၢ်လဲၤထံကီၢ်တၢ်အိၣ်သးတဒ်သိးမးနီၤ ပှၤဟဲထံၣ်ပဝဲ ပှၤထံကီၢ်ပညါလီၤပျံၤလီၤဖုး ယၤတဂၤမးတၢ်အိၣ်တဘၣ်ဆိၣ်ယၤ အဃိဒီး ပ renew ပ rewind န့ၣ် ထဲပခွဲးန့ၣ် မ့ၢ်ဒီးက့ၤကနၣ်လၢပှၤက့ၤ rewind ခဲလၢာ်လီၤ. အဃိဒီး ပတီခိၣ်ရိၣ်မဲလၢတၢ်အိၣ်ဖှိၣ်ပူၤ ဒ်ခရံာ်ဖိတဂၤအသိးန့ၣ် ဒ်သိးပအိၣ်မူ ပ energy dynamite ကအိၣ်အဂီၢ်န့ၣ် relax လီၤ. သုသ့ၣ်နီၣ်လီၤန့ၣ် ကိးနံၣ်ဒဲးလါ January န့ၣ် no praise and worship ယအဲၣ်ဒိးလၢပှၤဒ့တၢ်ဖိတဖၣ်န့ၣ် က relax ကဟံးန့ၢ်တၢ်ဂံၢ်တၢ်ဘါ န present all the time န power တအိၣ်ဘၣ် ပှၤကွၢ်နၤဘၣ်သ့ၣ် no power at all, no interest at all တလီၤထဲဒိၣ်ဝဲသးယံၤဘၣ်. အိၣ်ဘှံးအိၣ်သါဟံးန့ၢ်တၢ်ဂံၢ်တၢ်ဘါဝံၤန့ၣ် လါ February န့ၣ် let's go, we train harder, we do better. အဃိဒီး good မ့ၢ်ဧါ better, best တမ့ၢ် goodest ဘၣ် ပကမၤ the best 2026 ဒီး ဒ်သိးပအိၣ်မူလၢ ကွၢ်ဆၢၣ်မဲာ်တၢ်ကသ့အဂီၢ်န့ၣ် တၢ်အိၣ်ကတဲာ်ကတီၤသးမ့ၢ်တၢ်လၢအရ့ဒိၣ်မး, ဒၤလဲၤလါမး, သုမ့ၢ်ဖးဘၣ်လၢအဂ့ၢ်န့ၣ် အဝဲမ့ၢ်ကၤတၢ်ဘီၣ်ဘၣ်ဆၣ်ဒီး အသးပူၤတၢ်အဲၣ်ပှၤခရံာ်ဖိလၢပှဲၤလီၤ. နၢ်ပၢၢ်ပှၤခရံာ်ဖိတၢ်အိၣ်သးခဲလၢာ်လီၤ. သုဖးကွၢ်န့ၣ် အဃိဒီး တဲဝဲဒၣ်လၢ we are human being, not human doing. Relax ဧၢ, ကစၢ်ယွၤဟ့ၣ်နၤဃုသီန့ၣ် မၤလံ, မၤလံ, ပှၤမ့ၢ်တမၢဆူၣ်ဘၣ်န့ၣ် နွံသီန့ၣ်အိၣ်ပှဲၤလီၤ. Human being, we are not human doing. ပမၤဒ်လဲၣ်ထဲလဲၣ်ဘၣ်ဆၣ်သနာ်က့ဂ့ၤန့ၣ် the end of the day န့ၣ် ပဘၣ်သးအုးပျၢ်တၢ်လီၤ. အဃိဒီးသ့ၣ်နီၣ်ထီၣ်က့ၤ busyness, ပမၤတဲသးတၢ်မၤအါမး ဒ်အံၤဒ်နုၤ, အဃိဒီး သးပ့ၤနီၣ်တဂ့ၤ, don't forget who we are. နကဲပှၤဟီၣ်ခိၣ်ဖိလီၤ. နဘၣ်သ့ၣ်နီၣ်ထီၣ် နကဘၣ်အိၣ်ဘှံးအိၣ်သါ. အဃိဒီးပှၤကွဲးဒၣ်တဲဝဲဒၣ် next slide, life need to go on with responsibility. ပအိၣ်မူအဂီၢ်န့ၣ် တၢ်လၢသရၣ်တဂၤန့ၣ် တၢ်အိၣ်ဆူၣ်အိၣ်ချ့ကဘၣ်ဂ့ၤ, ကဘၣ်မ့ၢ်ပှၤလၢအိၣ်ခု, ခိၣ်ဖှံခ့ဖှံ, သူၣ်ဖှံသးညီ, အိၣ်ဒီးတၢ်နံၤကမှံ, တၢ်သ့ၣ်တဖၣ်န့ၣ် ကဘၣ်အိၣ်ဒီး pastor တဂၤ အက့ၢ်အဂီၤသနာ်, ပဝဲစ့ၢ်ကီး ကိးဂၤဒဲးလီၤ. ပအိၣ်ဒီးပမူပဒါဒၣ်ဝဲ relax, renew and rewind. တၢ်သၢမံၤန့ၣ် ပကဘၣ်စိာ်မူစိာ်ယၤန့ၣ်လီၤ. တၢ်နီၤဖးတၢတဘီ next slide, relaxing, relax. ပမ့ၢ်ဖးက့ၤဖျၢၣ်မုၣ်ကီးလၢလံာ်မးသဲအဆၢဒိၣ် 25 န့ၣ် ပကထံၣ်ဘၣ် မုၣ်ကနီၤ 35 ဂၤန့ၣ် မ့ၢ်ပိာ်မုၣ်ဟးဂီၤလီၤ. လံာ်စီဆှံတဲဘၣ်ပှၤ တအိၣ်ကတဲာ်ကတီၤသးနီတဘျီ, ဖဲတၢ်ဆၢကတီၢ်အိၣ်ဒီးအခါန့ၣ် ဝ့လ့လ့, ဝ့လ့လ့, ဝ့လ့လ့န့ၣ်, တုၤမ့ၢ်တလးမူးပိာ်ခွါဟဲပှၤဟဲ, ခွါမုၣ်, ဟ့ၣ်ယၤနသိတစဲးယမး, ဟ့ၣ်နၤသ့ဘၣ်. ဘၣ်မနုၤအဃိလဲၣ် ယမ့ၢ်ဟ့ၣ်နၤန့ၣ် လၢဖိဂီၢ်ဒီး ထံကီၢ်န့ၣ်တလၢဘၣ်, ယဟ့ၣ်ဂ့ၤကတၢၢ်ယဲၢ်န့ၣ် လဲၤလၢစ့န့ၣ် လဲၤပှ့ၤန့ၣ်, လဲၤပှ့ၤ, ပှၤဝဲဒၣ်ပှၤအိၣ်ကတဲာ်ကတီၤသးလီၤ ပှၤ relax နီၤ, အိၣ်ဘှံး ပှၤ relax. အဃိဒီး လၢပတၢ်အိၣ်မူပူၤန့ၣ် တၢ်လၢတၢ်ထိၣ်ကဆှၣ်လီၤပသး, ဘၣ်ထိၣ်ကဆှၣ်လီၤလီၤ. ထံကီၢ်ဝဲအံၤန့ၣ် ယတဲထီဘိလီၤ. တနံၣ်တဘျီန့ၣ် ကီၢ်လီၤဝါန့ၣ် အဝဲသ့ၣ် camp လီၤ. ပှၤတ camp လၢ church မ့ၢ်တသ့န့ၣ် family camping ရ့ဒိၣ်မး, ပှၤ disconnect နီၤ, ပှၤဒံၣ်ပှၤဖိသ့ၣ်တဖၣ်ဒီး social media မတၤနီၤ, အဝဲန့ၣ်ပဘၣ်ကွၢ်လိ, ဘၣ်လဲၣ် ပမ့ၢ်တ disconnect ပသးဒီးဟီၣ်ခိၣ် အဝဲ အတၢ်သ့ၣ်တဖၣ်အံၤဘၣ်န့ၣ် ပှၤကွၢ်နၤလၢတၢ်ကျါဂ့ၤ ပှၤသ့ၣ်ညါလီၤ, something wrong. အဃိဒီး ပဝဲဒၣ်လၢပှၤခရံာ်ဖိန့ၣ် ပှၤကွဲးဒၣ်တဲ sometimes prayer and meditation help ease excess energy. တၢ်ထုကဖၣ်ဒီးတၢ်ပာ်စီဆှံတၢ်န့ၣ် မၤဟးဂီၤကွံာ်ဝဲဒၣ် တၢ်သူၣ်ဟးဂူာ်သးဟးဂီၤသ့ၣ်တဖၣ်အံၤလီၤ. ဒီးဒုးဆူၣ်ထီၣ်က့ၤပဂံၢ်ပဘါ ကီၢ်လီၤဝါ pastor နီၤ ယတဲပျးသုထီဘိလီၤ. တၢ်လၢပှၤရၢတၢ်အိၣ်ဖှိၣ်န့ၣ် ပှၤတနီၤန့ၣ် ဆိကမိၣ်ဝဲဒၣ်ညီဖိလီၤ. အဝဲ ကီၢ်လီၤဝါတၢ်အိၣ်ဖှိၣ်သရၣ်န့ၣ် အဝဲသ့ၣ်မ့မ့ၢ် application န့ၣ် no call, no email, တၢ်တဖီၣ်တဖိဘၣ်. နမ့ၢ် email အီၤထဲအီၤန့ၣ် auto backup email တဲလီၤ I'm away from my desk, I will be back on that day, on that date. အဃိဒီး အဝဲသ့ၣ်န့ၣ် ဘၣ်အိၣ်မူ ဘၣ်ဟံးန့ၢ်တၢ်ဂံၢ်တၢ်ဘါ ဘၣ် relax. ဒီးပှၤကွဲးဒၣ်တဲဝဲစ့ၢ်ကီး တဘျီတခီၣ်ဒၣ်လဲာ်န့ၣ် sometime a short ride ထဲပအိၣ်လၢဟံၣ်ပူၤ ပတဲပ relax မ့ၢ်ဧါ, ခဲခဲအံၤန့ၣ် ပှၤတအဲၣ် ပှၤတအဲၣ်တံၤအဲၣ်သကိး ပှၤဟ့ၣ်လီၤပှၤတၢ်ဆၢကတီၢ်တကဲဘၣ်. စံးဒ်န့ၣ် ပမ့ၢ်အိၣ်လၢပဟံၣ်ဒၣ်လဲာ်န့ၣ် ပအိၣ်ဒီးပ privacy, ပအိၣ်ဒီးပ internet, ပအိၣ်ဒီးပ TV, ပအိၣ်ဒီးပ phone, ပအိၣ်ဒီးပ iPad ဒီးပအိၣ်မူတဂၤသ့. ဘၣ်ဆၣ်ဒီး you don't look healthy, နတဖျါအိၣ်ဆူၣ်အိၣ်ချ့ဘၣ်, နတဖျါအိၣ်ဆူၣ်အိၣ်ချ့ဘၣ်. အဃိဒီးတဘျီတခီၣ်န့ၣ် နကြၢး go out, ယတဲလၢဟးလၢတၢ်ချၢဂံၢ်ဒီးခဲ ပှၤဘၣ်ပျံၤလီၤတၢ်, short ride, ဒ်သိးအီလုၢ်ကီၢ်မိၢ်ဒီးဖိခွံမီၢ်န့ၣ် ဟးဒ် ပျံၤ ice နာ်က့ဟးဝဲ, တၢ်ဝဲန့ၣ် relax လီၤ. နအိၣ်တဂၤဂၤဒီး ပျံၤဒီးယံာ်ကဲ တဂၤဂၤပျံၤ ထဲပှၤတဲယံာ်ကဲန့ၣ် နတၢ်ဆါအီၣ်နၤလီၤ. အဃိန့ၣ် relaxation, Lady Tomlin တဲဝဲဒၣ် for fast acting relief, try slow down. တဘျီတခီၣ်န့ၣ် နမ့ၢ်ဘၣ်အိၣ်ဘှံးနဘၣ်အိၣ်ဘှံး, တဘျီတခီၣ်နမ့ၢ်ဘၣ် slow down နဘၣ် slow down, ဒ်သိး နက relieve နကထိၣ်ကဆၢလီၤကွံာ် နသးသမူအတၢ်ကွၢ်ဆၢၣ်မဲာ်သ့ၣ်တဖၣ်န့ၣ်လီၤ. Next slide. အဝဲန့ၣ်န့ၣ်မ့ၢ်ဒၣ်တၢ်ဂီၤဖိလၢပကွၢ်သကိးလၢအခီၣ်ထံး လၢ ပပာ် relax မ့ၢ်နီၤ. ကဲ next slide. Fill your tank before it run dry. မၤပှဲၤနသိဒၢတချုးလၢနသိလၢာ်ဒံးဘၣ်န့ၣ်တက့ၢ်. မၤပှဲၤအီၤ, အဝဲန့ၣ်ကစၢ်ယ့ၣ်ၡူးခရံာ်ကတိၤဒိဒီးဘၣ်ဃးဒီး ပှၤပိာ်မုၣ် 12 ဂၤလၢ အအိၣ်မူလီၣ်ဖျါထီၣ်ဝဲဒၣ်အတၢ်သကဲးပဝး, ပဘၣ် ready မး လၢပတၢ်အိၣ်မူ, အဃိဒီး to be able to feel renew လၢပတၢ်အိၣ်မူပူၤန့ၣ် ဒ်သိးပကအိၣ်ဖျါ ဒီးပမၤသီထီၣ်က့ၤ ပတၢ်အိၣ်မူကသ့အဂီၢ်န့ၣ် ပှၤကွဲးဒၣ်တဲဝဲဒၣ် the most important thing is to leave the past behind. မ့ၢ်ကွၢ်လၢ 2025 ဒီး ပတၢ်ကီတၢ်ခဲအိၣ်ဝဲ, တၢ် ယတအဲၣ်ဒိးတဲ နာ်က့တၢ်လၢယတဲဘၣ်န့ၣ် ပတဲဒၣ်လၢ ပကွၢ်သးလၢကစၢ်ခရံာ်အတၢ်ကွၢ်, ယတဲသုတီတီ ယလဲၤခီဖျိဘၣ် တၢ်ကွၢ်တလီၤရၢန့ၣ်အါန့ၢ်သု, မဟါကအိၣ်ဘှံးနံၤန့ၣ် အဝဲပှၤကွဲမုာ်ယၤအံၤ, ယလဲၤလၢတၢ်ပာ်ဂၢၢ်ပာ်ကျၢၤအဝဲ Reverend Michael installation, ယဘၣ်လဲၤအိးတၢ်ဘၣ်လၢထံဂုၤဖၣ်မး, ယသ့ၣ်ညါကစၢ်ယွၤ, ယကိးလီၤဝဲတဂ့ၤဘၣ်, ယဘၣ် practice မး, ယအိးတၢ်ဘၣ်လၢထံဂုၤဖၣ်န့ၣ် ယဘၣ် practice ဟဲ, ယအိၣ်လၢဟံၣ်န့ၣ် ယ practice, ဖဲယက practice ယကိးလီၤဝဲန့ၣ် ယလဲၤလၢလီၤမဲာ်ညါန့ၣ် အိၣ်ဘၣ်လဲၤယၤ, ပှၤတဲအီၤညါ တၢ်ပာ်ဂၢၢ်ပာ်ကျၢၤတခါတခါ ဟဲလၢညါ သၢသၢသီသီ သၢသၢသီသီ ကိးလီၤဝဲ, အဃိ ပလဲၤလၢပှၤမဲာ်ညါန့ၣ်မးန့ၣ် ပမဲာ်တၢ်ဆံးန့ၣ်မး, ပှၤဟ့ၣ်နၤလံာ်က့လီၤ program, ဒီးယၤန့ၣ် ယမၤညီနုၢ် program ဒ်န့ၣ် ခီပညီ ယသိၣ်လိသုယမးနီၤ, အဝဲပတကိးအါလီၤ ပလၢဆ့ၣ်နီၤမတၤ တၢ် old school ယၤဘၣ် ကိးလီၤတမၤ, ယၤန့ၣ် ယဘၣ်အိးတၢ်ထုကဖၣ်န့ၣ် ယသ့ၣ်ညါန့ၣ်, လၢပှၤပလၢဆ့ၣ်နီၤတဂၤန့ၣ် ဝဲတခွဲးတံၢ်ယၤလၢယၤ ယလဲၤဘူၣ်ဘူၣ်တဘူၣ်ဘူၣ် ဝဲမၤဃိးထီၣ်မဲာ်ချံယဲ တထံၣ်ခံထံၣ်ဘျီ, အတၢ်အံၤယၤ အဝဲလီၤတံၢ်လံညါန့ၣ်, တၢ် ကဝီၤခိၣ်နၢ်လဲၤလဲၤလီၤဘၣ်ဟဲ အိၣ်လၢ Wisconsin အိၣ်ဖဲလဲၣ်ဟဲ, ယၤ, အဃိဒီး ပတၢ်ကိၢ်တၢ်ဂီၤ ပတၢ်ကီတၢ်ခဲလၢ 2025 န့ၣ် ပာ်တီၢ်ကွံာ်, ဒီး not worry about the future, 2026 is okay လီၤ. ပာ်စီဆှံသး ဘါထုကဖၣ်, လဲၤတၢ်မၤအိၣ်လဲၤ, တၢ်အီၣ်အိၣ်အီ, ကစၢ်ယွၤကအံးလီၤကွၢ်လီၤပှၤ, အဝဲန့ၣ်န့ၣ် renew ဒုးအိၣ်ထီၣ်က့ၤပသးအဂံၢ်အဘါ, အဃိဒီး အဝဲန့ၣ် scholar နီၤ Albert Einstein တဲဝဲဒၣ်ဒ်အံၤ, The secret of health for both mind and body is not to mourn for the past. ပှၤတဂၤလၢအိၣ်ဆူၣ်အိၣ်ချ့န့ၣ် တမ့ၢ်ထဲလၢနီၢ်ခိဘၣ်. အဃိန့ၣ် လၢခိၣ်နူာ်စ့ၢ်ကီး ကဘၣ်အိၣ်, နကကဲထီၣ်ကိးလီၤဝဲ pastor န့ၣ် နဘၣ်မၤ evaluation, psychology ပှၤကမၤ, နၤန့ၣ်မ့ၢ်န mentor အိၣ်ဧါမတၤဒုဧါ, ပှၤလၢအိၣ်ဒီးတၢ်သ့ၣ်တဖၣ်န့ၣ် ပှၤတ hire နၤဘၣ်. အဃိဒီးနကဘၣ် both mind and body နီၤ, ပသးပနီၢ်ခိ ပတၢ်ဆိကမိၣ်သ့ၣ်တဖၣ်န့ၣ် ကဘၣ် strong, not to worry about the future. ဘၣ်ဆၣ်ဒီး တၢ်လၢအပူၤကွံာ် ပဘၣ်သးပ့ၤနီၣ်ကွံာ်, တၢ်လၢကဟဲပတဘၣ်ကိၢ်ဘၣ်ဂီၤဘၣ်, but to live the present moment wisely and earnestly. ခဲအံၤန့ၣ် တၢ်အိၣ်သးခဲတနံၤညါအံၤမး, ပကဘၣ်အိၣ်မူဝဲဒၣ် ပှဲၤဒီးတၢ်ကူၣ်သ့, မ့ၢ်ကစၢ်ယ့ၣ်ၡူးခရံာ်န့ၣ် နမ့ၢ်ဖးဝဲအတၢ်အိၣ်မူအထူသုန့ၣ် အဝဲတဲစ့ၢ်ကီးဝဲ ပဘၣ်ကူၣ်သ့ဒ်အံၤ, ကဆှီဒံးထိၣ်လွံၢ်န့ၣ်ဧါ, wisely and earnestly, ပာ်ကဲတၢ်လၢအသး, ပှၤလၢပှၤကညီတဲ တၢ်လၢ earnestly န့ၣ် တမ့ၢ်အိၣ်မူကလီကလးကဖီကယုာ်ဒ်န့ၣ်ဘၣ်. အဃိဒီး renewing ပဘၣ်ဒုးသီထီၣ်က့ၤ ပသးသဟီၣ်ပသးအဂံၢ်အဘါ လၢပတၢ်လဲၤခီဖျိ လၢနံၣ်သီလါသီအံၤန့ၣ်လီၤ. Next slide. ကွၢ်ဝံၤတၢ်ဂီၤလၢမိၢ်ပၢ် introduction ခီဖျိလၢပအိၣ်ဒီးပထံပကီၢ်လဲၤထီၣ်လဲၤထီအဃိန့ၣ် topic တယဲၢ်တဂၤ ဘၣ်မတၤတဂၤတဒၢလီၤဘၣ်. ပှၤ renew ပှၤမၤသီထီၣ်က့ၤပှၤတၢ်အိၣ်မူ, ဒ်န့ၣ်အသိးလၢသူၣ်လၢသးစ့ၢ်ကီး ပက renew ပကမၤသီထီၣ်က့ၤ ပသးအဂံၢ်အဘါန့ၣ်လီၤ. Next slide နီၤ, သၢဘီတဘီ, ယတဲဒၣ်ကမၣ်န့ၣ်မး, သၢဘီတဘီ sorry နီၤ, next slide နီၤ. ယ slide ဒီး အဲမူ slide န့ၣ်ဝဲ ကမၣ်တကဲးဝဲနီၤ, မ့ၢ်တၢ်န့ၣ် တရံးတအိၣ်ဘၣ်နီၤ, ကဲ okay, တရံး rewind နီၤ, rewind န့ၣ်, အဃိဒီး ပဘၣ်ကွၢ်က့ၤပတၢ်အိၣ်မူမးနီၤ, ဒ်သိးပတဲ tape ဖဲမး ပကွၢ်န့ၣ်, အခဲခဲအံၤန့ၣ် Bluetooth device နီၤ, တလိၣ်လၢ မၤမၤရံရံရံလီၤဘၣ်, နဆီၣ်လီၤ play ခဲခဲအံၤ ကါလၢပတီၢ်ထီန့ၣ် ပှၤတဲလၢပှၤကလုာ်လီၤ next song ဝဲ play န့ၢ်နၤလီၤ, နမ့ၢ်ကိး song title န့ၣ် ပအီၣ်နၤတၢ်သးဝံၣ်တယုၢ်န့ၣ်, တၢ်လဲၤထီၣ်လဲၤထီန့ၣ်ဧါ, ပှၤ rewind က့ၤပှၤတၢ်အိၣ်မူ, အဃိဒီး ပမ့ၢ်မၤပှဲၤက့ၤ ပ folder သ့ၣ်တဖၣ်အံၤန့ၣ် ပကဘၣ်အိၣ်မူဒ်လဲၣ်. Sam Harrison ပှၤတဂၤန့ၣ် မ့ၢ်ပှၤမံၤဟူသၣ်ဖျါကွဲးစ့ၢ်ကီးလံ တဘျုးဘ့ၣ်တဲဝဲဒၣ်လၢ Sometimes we just need to put down our phone. You need it. I need it. ယလဲၤလၢတြီၤန့ၣ် ယကွၢ် တၢ်လၢကိးလီၤမ့ၢ်တသိၣ်တၢ်ကဲသိးပှၤမး, အဝဲသ့ၣ်တတဲနၤဘၣ် နမၤတၢ် ဝဲတဲလီၤလၢလံာ်တဘ့ၣ်, ဝဲဒၣ် How do you treat your Bible? ပာ်လီၤဝဲဒၣ် လံာ်စီဆှံတဘ့ၣ် ဒီး phone တဖျၢၣ်, How do you treat your Bible? အဃိဒီးဖဲဖဲအံၤန့ၣ် Sam Harrison တဲဝဲဒၣ် Sometimes we just need to put down our phone, close our eyes. ယဲ ယအဲၣ်တၢ်ဘှ့ၣ်တၢ်ဘှီၣ်, ယတအိၣ်တၢ်ကလုာ်ကလၢတၢ်ဘၣ်အမုာ်, ယဟံးန့ၢ်တၢ်ဘှ့ၣ်မး, ပှၤဒီဖိမိၢ်ဒီဖိပၢ်သၢဂၤန့ၣ်, အဝဲ Victoria မိၢ်ဒီးမ့ၢ်အိၣ်ဒီးပုၢ်ဝဲၢ်န့ၣ်တဲဒၣ်, ယဲဒီး Victoria ဒီးယၤဒီးပကးလီၤ, အိၣ်ဒီးပပၢ်န့ၣ်မၢယၤတၢ်သီၣ်တသဲဘၣ်, ယအဲၣ်တၢ်ဘှ့ၣ်တၢ်ဘှီၣ်အံၤလီၤ, ဘှ့ၣ်, ဘၣ်လီၤဘၣ်ဆိလၢပတအိၣ်ဒီး close eye, ပဟံးန့ၢ်သးတၢ်ဂံၢ်တၢ်ဘါ, and take a few deep breaths. ပဘၣ်ဟံးန့ၢ်စ့ၢ်ကီး တၢ်ကသါထီၣ်ဖးထီ, ကဲပကစၢ်ဝဲဒၣ်နီၤ, ကိးဂၤဒဲး, ပကကသါထီၣ်န့ၢ်စ့ၢ်ကီး deep breath နီၤ. နကသါန့ၣ်တထံၣ်န့ၣ် နတၢ်အိၣ်မူထီတနၣ်ရံၣ်, တဘျီတခီၣ်န့ၣ် နလဲၤက့ၤက့ၤ နလဲၤက့ၤက့ၤ နဆိကမိၣ်, န lunch န့ၣ် တဘျီတခီၣ်နလိၣ်န့ၣ် exercise, deep breath, နဘၣ်မၤ yoga နဘၣ်ဟံးန့ၢ်တၢ်ဂံၢ်တၢ်ဘါ. အဃိဒီး idea တခါအံၤန့ၣ် ပှၤကွဲးဒၣ်တဲဝဲဒၣ်လီၤဂာ်ဒ်သိး are often in flight pattern around our brains, just waiting for clearance to land. လီၤဂာ်ဒ်သိး ပတၢ်အိၣ်မူန့ၣ်လီၤဂာ်ဒ်သိးကဘီယူၤဖိတဘ့ၣ်လီၤ, ပခိၣ်နူာ်ကိးပူၤလီၤ, ဃုတၢ်ကၠီၣ်လီၤအလီၢ်လီၤ. ကဘီယူၤသ့ၣ်ကယူၤညီ ဒီနံၣ်ဒီလါအိၣ်ဝဲလၢမ့ၢ်ဧါ, ယူၤယူၤယူၤနၣ်ရံၣ်ဘၣ်န့ၣ် ကဘၣ်ကၠီၣ်လီၤလီၤ. အဃိသတးဒီးပခိၣ်နူာ်စ့ၢ်ကီးန့ၣ် တဘျီတခီၣ်န့ၣ် လိၣ်ဘၣ်တၢ်ကၠီၣ်လီၤလီၤ. အိၣ်ဘှံး ဟံးန့ၢ်သးတၢ်ဂံၢ်တၢ်ဘါ, တနံၤညါအံၤန့ၣ် ကစၢ်ယွၤကလုၢ်ကထါ, next slide. ဘၣ်မနုၤအဃိလဲၣ်, ပမ့ၢ်တဟံးန့ၢ်, ပမ့ၢ်တ renew, rewind ပတၢ်အိၣ်မူဘၣ်န့ၣ်, ပကွၢ်ဆၢၣ်မဲာ် မုၢ်နံၤမုၢ်သီလၢကဟဲတသ့စ့ၢ်ကီးဘၣ်, relax, ဘၣ်ထိၣ်ကစၢ်လီၤပသး. အဃိဒီး ဖဲအဆၢဖိ 13 လၢကတၢၢ်တက့ၢ်, မးသဲ 25:13 န့ၣ် တဲဝဲဒၣ်, မၤသးဒ်န့ၣ်ဒီးဆိးသီတက့ၢ်. အဂ့ၢ်ဒ်အံၤ, အနံၤအသီမ့ၢ်ဂ့ၤ, အနၣ်ရံၣ်မ့ၢ်ဂ့ၤ, သုတသ့ၣ်ညါဘၣ်. မတၤကသ့ၣ်ညါလဲၣ်. ဟီၣ်ခိၣ်အံၤတၢ်မၤသး ကမၤသးဆူၣ်န့ၢ်အံၤဒံးဧါ, တသ့ၣ်ညါဘၣ်. ဒီးပဘၣ်ထိၣ်ကစၢ်လီၤပသးလီၤ, တၢ်လၢပမၤသ့ relax. လၢခံကတၢၢ်တ slide, ဒီပုၢ်ဝဲၢ်, refill your tank, fill your tank before it dry. တၢ်ဂီၤဖိတဘ့ၣ်န့ၣ် တမ့ၢ်ယဒိဘၣ်, ယဟံးန့ၢ်အီၤလၢ အဝဲယသကိးတဂၤ အ post ပူၤမး, အဝဲတဲဝဲဒၣ်လၢသးကါအလီၢ်ခံန့ၣ် သုကွၢ်ကါဂီၤဂီၤခိၣ်န့ၣ်မ့ၢ် ကါဖးဒိၣ်တခိၣ်လၢ အဝဲတီဝဲဒၣ်သိသ့ၣ်တဖၣ် လၢပလဲၤဘိခဲခဲအံၤမး, အဝဲ ဝဲ fuel tank, fuel truck ဘၣ်ဆၣ်ဒီး ဘၣ်မနုၤအဃိလၢပှၤဝဲအံၤ ကါဖးဒိၣ်တခိၣ်အံၤဒၣ်လဲာ် အနီၢ်ကစၢ်န့ၣ် ဘၣ်ဟဲပိာ်လီၤစီဆှံ ဒုးသ့ၣ်နီၣ်ထီၣ်က့ၤပှၤ, ဝဲဒၣ်တဲဝဲဒၣ် လၢပမၤသကိးတၢ်လၢတၢ်အိၣ်ဖှိၣ်အပူၤ လီၤဆီဒၣ်တၢ်ပှၤတီခိၣ်ရိၣ်မဲ, ပှၤတီခိၣ်ရိၣ်မဲသ့ၣ်တဖၣ်န့ၣ် ပှၤလၢဆီၣ်ထီၣ်စၢၤတၢ်အိၣ်ဖှိၣ်သရၣ် ဟ့ၣ်ဂံၢ်ဟ့ၣ်ဘါတၢ်အိၣ်ဖှိၣ်သရၣ်သ့ၣ်တဖၣ်န့ၣ် အဝဲသ့ၣ်ပာ်ကနၣ်ဝဲတၢ်တဲအံၤ, အဝဲသ့ၣ်ပာ်ကနၣ်ဝဲတၢ်စံးတၢ်ကတိၤ ပှၤအိၣ်လၢတၢ်ခိတၢ်ချၢ ပှၤကတဲဆူးတဲဆါ ပှၤဘၣ်လဲၤခီဖျိတၢ်အါမး အဝဲလၢတၢ်ခဲလၢာ်အဖီခိၣ်န့ၣ် တၢ်အိၣ်ဖှိၣ်န့ၣ် ခဲအံၤပကမၤလိဒီးကိၤလၤဝါကျိာ်တဖျၢၣ်လီၤ. ကိၤလၤဝါတၢ်ကတိၤကိးဒၣ်လၢ reputation တိၢ်နီၣ်ဘၣ်နီၤ. တၢ်အိၣ်ဖှိၣ်န့ၣ်အိၣ်ဒီးအသူအသ့အလၤကပီၤ အိၣ်ဒီးတၢ်နာ်န့ၢ်ပှၤ အဃိဒီးတၢ်အိၣ်ဖှိၣ်န့ၣ် တၢ်သီၣ်ဂံၢ်သဲကလးမ့ၢ်အါန့ၣ် reputation တၢ်နာ်န့ၢ်အီၤတၢ်အိၣ်ဖှိၣ်သ့ၣ်တဖၣ်န့ၣ်စှၤလီၤဝဲ. ပမၤသကိးလၢတၢ်အိၣ်ဖှိၣ်အပူၤ ပဘၣ် refill ပ tank ကိးဂၤဒဲးလီၤ. စးလၢတၢ်အိၣ်ဖှိၣ်သရၣ် ပိာ်မုၣ်ကရၢလၢအဝဲကျိၤဒၣ်ဝဲ, ပအိၣ်ဒီးတၢ်အိၣ်ဖှိၣ်သူၣ်က့သးပှၢ်သ့ၣ်တဖၣ်, ပအိၣ်ဒီး Sunday school သရၣ်သရၣ်မုၣ်သ့ၣ်တဖၣ် ကျဲးစၢးကရၢခိၣ်နၢ်သ့ၣ်တဖၣ်, တၢ်အိၣ်ဖှိၣ်ဖိဟံၣ်ဖိဃီဖိတဒူၣ်ဘၣ်တဒူၣ်, တနံၤအံၤန့ၣ် ပကမၤပှဲၤက့ၤပသိဒၢ လၢပကလဲၤသကိးကဒီးတၢ်ဆူနံၣ်အသီလါသီ 2026 နံၣ်အပူၤ, မ့ၢ်တၢ်ဆၢဂ့ၤ, ဒီးမ့ၢ်တၢ်ဒုးသ့ၣ်နီၣ်ထီၣ်က့ၤစ့ၢ်ကီး ကၠီၤပီမူသ့ၣ်တဖၣ် လၢကစၢ်ယ့ၣ်ၡူးခရံာ်ကတိၤဒိတၢ် အဘၣ်ဃးဒီးမုၢ်နံၤဒီး 12 ဂၤန့ၣ်လီၤ. မၤသးဒ်န့ၣ်ဒီးဆိးသီတက့ၢ်. အဂ့ၢ်ဒ်အံၤ, အနံၤအသီမ့ၢ်ဂ့ၤ အနၣ်ရံၣ်မ့ၢ်ဂ့ၤ သုတသ့ၣ်ညါဘၣ်. တၢ်ဘျုးဒိၣ်မး.